စံးဘျုးဘၣ်ယွၤလၢယွၤဟ့ၣ်ပှၤခွဲးယာ်နီၤ, ဒီးပဟဲတုၤဘၣ်, ဒီးရ့လိာ်မုာ်လိာ်သးဘၣ်, ဒီးကဟ့ၣ်ဂံၢ်ဘါလိာ်ပသး, ဒီးတနွံညါအံၤမ့ၢ်ဒၣ်လၢဝဲ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ Easter Sunday အနံၤန့ၣ်လီၤ. အဃိန့ၣ်ဒီး ပမ့ၢ်ဖးက့ၤ ဒ်သိးပမ့ၢ်က ပှၤဖးဒံးကလံာ်စီဆှံ အဝဲဖးဒံးအသိးန့ၣ် ပမ့ၢ်ဖးန့ၣ် ပသ့ၣ်ညါလၢ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. အဃိန့ၣ်လၢပတၢ်အိၣ်မူပူၤန့ၣ် ပကဆိကမိၣ်က့ၤ ပကမၤလီၤတံၢ်က့ၤ ပမ့ၢ်ပှၤခရံာ်ဖိ ပကအိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤလၢ ကစၢ်ခရံာ်ပူၤ, ကစၢ်ခရံာ်အနီၢ်ကစၢ်ဒၣ်ဝဲမၤနၢၤတၢ်သ့အဃိန့ၣ် တလိၣ်လၢပသးဒ့ဒီး ပကမ့ၢ်ပှၤလၢပကလီၤဂာ်အါထီၣ်ကစၢ်ခရံာ် လၢပတၢ်အိၣ်မူပူၤ, ကစၢ်ခရံာ်န့ၣ်ဒၣ်ဖိဝဲၢ်ကိးတဂၤလၢမၤနၢၤတၢ်သ့ ဂဲၤဆၢထၢၣ်သမူထီၣ်က့ၤအသိးန့ၣ် ပမ့ၢ်အိၣ်ဒီးတၢ်စူၢ်တၢ်နာ်လၢကစၢ်ခရံာ်ပူၤန့ၣ် တနံၤန့ၣ် ပနီၢ်ခိပဘၣ်ပာ်တ့ၢ်လၢဟီၣ်ခိၣ်, ပသးလၢဟဲလၢယွၤန့ၣ် ပကက့ၤဒၣ်လၢယွၤအအိၣ်, ပကမၤနၢၤဒၣ်ဒ်သိး ကစၢ်ခရံာ်န့ၣ် ပကဘၣ်နၢ်ပၢၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်က့ၤတဆီတဆီလၢအပူၤကွံာ်တနွံ Palm Sunday နီၤ, Palm Sunday န့ၣ် အပူၤကွံာ်တနွံအံၤန့ၣ် ကစၢ်ယ့ၣ်ၡူးခရံာ် လဲၤနုာ်လၢယရူၤၡလ့ၣ်ပူၤ အဆၢကတီၢ်န့ၣ် ယွၤအပှၤဂီၢ်မုၢ်တူၢ်လိာ်အီၤ, ဒီးအဝဲသ့ၣ်မုၣ်ကီၢ်ပသူဒီး ဟိၣ်စၤနၤ ဟိၣ်စၤနၤ, အုၣ်က့ၤခီၣ်က့ၤယၤ, ကစၢ်တဂၤလၢ အုၣ်က့ၤခီၣ်က့ၤအဝဲသ့ၣ်မုၣ်အဂီၢ်န့ၣ် အဝဲသ့ၣ်မုၣ် မ့ၣ်ၡံအၤန့ၣ် အဝဲခိးကွၢ်ဒီးတူၢ်လိာ်, ဘၣ်မနုၤအဃိတူၢ်လိာ်လဲၣ်, ပမ့ၢ်ဆိကမိၣ်က့ၤန့ၣ် အဆၢကတီၢ်ဝဲန့ၣ် ပှၤရိမ့ၤဝဲပၢတၢ်အဆၢကတီၢ်, ဒီးပှၤယူဒၤဖိဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ပှၤမၤနၢၤမၤဃၣ်, ဘၣ်ဟ့ၣ်အခိအသွဲ, ဘၣ်အိၣ်ဒီးတၢ်ပျံၤတၢ်ဖုး အဆၢကတီၢ်န့ၣ် အဝဲသ့ၣ်မုၣ်ခိးကွၢ်လၢ်, ဒ်သိးလံာ်စီဆှံအလီၢ်လံၤတကတြူၢ် တဲဒံးဃာ်လၢမ့ၣ်ၡံအၤ ကစၢ်တဂၤလၢအုၣ်က့ၤခီၣ်က့ၤတဂၤန့ၣ်ကဟဲန့ၣ် အဝဲသ့ၣ်မုၣ်ခိးကွၢ်လၢ်, အဝဲသ့ၣ်မုၣ်ခိးကွၢ်လၢ်လၢ အဝဲသ့ၣ်မုၣ်အနီၢ်ကစၢ်ဒၣ်ဝဲတဂၤတဂၤအဂီၢ်, ဒီးကကဲထီၣ်ပှၤတကလုာ်လၢ လၢစီၤဒၤဝံးအစိၤန့ၣ် အိၣ်ဒီးအထံအကီၢ်အသိးန့ၣ် စီၤပၤအသိးန့ၣ် အဝဲသ့ၣ်မုၢ်လၢ်က့ၤလၢ အဝဲသ့ၣ်မုၣ်ကအိၣ်ဒီးအထံအကီၢ်, ကအိၣ်ဒီးတၢ်သဘျ့ တၢ်သမါ ယွၤအတၢ်သညိၣ်တခါလၢ မ့ၣ်ၡံအၤန့ၣ် တမ့ၢ်လၢ ကဆှၢလီၤန့ၢ်စီၤပၤတဂၤလၢ ကတီခိၣ်ရိၣ်မဲတမ့ၢ်ဘၣ်. လၢတၢ်စၢဃာ်လၢ ပမ့ၢ်ပှၤဟီၣ်ခိၣ်ဖိ ပအိၣ်ဒီးတၢ်ဒဲးဘး, ပမၤစၢၤလိာ်ပသးတသ့, မုၣ်ကီၤလံၢ်တၢ်စၢဃာ်န့ၣ် ကထူၣ်ဖျဲးအဂီၢ်, ကစၢ်ခရံာ်ကဟဲဒုးသံတၢ်လၢပဂီၢ်လၢထူၣ်စုညါအလိၤ, ဒီးပမ့ၢ်အိၣ်ဒီးတၢ်စူၢ်က့ၤနာ်က့ၤကစၢ်ခရံာ်ပူၤန့ၣ် ပကန့ၢ်ဘၣ်တၢ်မူအထူအယိာ်, ပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် လံာ်စီဆှံအံၤန့ၣ် အဲၣ်ဒိးသိၣ်လိပှၤဒ်န့ၣ်, ပှၤဟီၣ်ခိၣ်ဖိဆိကမိၣ်တၢ်တဘၣ်ဘၣ်, ပှၤတမ့ၢ်ဆိကမိၣ်ယွၤအတၢ်ဖံးတၢ်မၤ, ပမ့ၢ်ပှၤဟီၣ်ခိၣ်ဖိစးထီၣ်လၢအခီၣ်ထံးအကတၢၢ် ပဆိကမိၣ်တဘၣ်နီၤ, ဘၣ်ဆၣ်မးတုၤလၢအဆၢကတီၢ်န့ၣ် တၢ်လဲၤထီၣ်ပှဲၤထီၣ်, အဃိန့ၣ်ဒီး ပကနၢ်ဟူဘၣ်လၢ ပသ့ၣ်ယီၤဖိလၢ ယွၤကစၢ်ခရံာ် သုးအီသးမၤ ကစၢ်ခရံာ်ဒီးပသ့ၣ်ယီၤဖိဟဲနုာ်လၢယရူၤၡလ့ၣ်, ဝံၤအလီၢ်ခံန့ၣ် ပှၤတူၢ်လိာ်အီၤ, ပှၤလၢတူၢ်လိာ်အီၤ တုၤလၢ လၢခံကတၢၢ်န့ၣ် ကိးပသူထီၣ်က့ၤအီၤလၢ ကစၢ်ခရံာ်န့ၣ် ပျၢ်ထီၣ်လၢထူၣ်စုညါအလိၤ အဝဲသ့ၣ်သမၢက့ၤကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲဘၣ်မနုၤအဃိ တၢ်လၢတၢ်မၤလၢအဝဲကဘၣ်မၤန့ၣ် အဝဲသ့ၣ်ညါ, ယွၤမၢအီၤလၢကဘၣ်ဟ့ၣ်လီၤအသးသမူလၢထူၣ်စုညါအလိၤန့ၣ် အဝဲသ့ၣ်ညါဆိပာ်စၢၤ, တဲဆိပာ်စၢၤတံၢ်ဃာ်အပျဲၢ်အဘီၣ်လၢ တုၤလၢအဆၢကတီၢ်န့ၣ် ပှၤကပျၢ်ထီၣ်လၢ ပှၤကမၤသံအီၤ, သၢသီဝံၤန့ၣ် ကဂဲၤဆၢထၢၣ်သမူထီၣ်က့ၤန့ၣ် အဝဲတဲဆိပာ်စၢၤအပျဲၢ်အဘီၣ်န့ၣ်လီၤ. တမ့ၢ်လၢတသ့ၣ်ညါဆိ, တမ့ၢ်လၢတနၢ်ပၢၢ်, နၢ်ပၢၢ်ခဲလၢာ်, မ့ၢ်ဒၣ်ယွၤအဖိခွါယွၤတဂၤအဃိန့ၣ် အဝဲတဲတ့ၢ်လီၤတံၢ်လီၤဆဲး လၢထူၣ်စုညါအလိၤန့ၣ် သးမၤ ပနာ်က့ၤပန့ၢ်ဘၣ်အခွဲးယာ်လၢ ပမၤလိသကိးလံာ်စီဆှံအဆၢကတီၢ်န့ၣ် ထူၣ်စုညါအလိၤန့ၣ် ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲ တဲတ့ၢ်တၢ်လၢထူၣ်စုညါအလိၤအဂ့ၢ်န့ၣ် ပမၤလိဘၣ်နီၤ. ပှၤမၤလိဘၣ်ဝဲစ့ၢ် ကနၣ်က့ၤလၢဟံၣ်န့ၣ်ဒီး ပနၢ်ဟူဘၣ် ကစၢ်အနီၢ်ကစၢ်ဒၣ်ဝဲ အဲၣ်ပှၤ ကစၢ်ခရံာ်တူၢ်ဆါသးခီၣ်ဆါသးတဆီဘၣ်တဆီ လၢအဝဲတဲတ့ၢ်တၢ် ကတိၤဖိနွံဘီန့ၣ် ပနၢ်ဟူဘၣ်န့ၣ်လီၤ. အဃိန့ၣ်တၢ်ဝဲန့ၣ်န့ၣ် မ့ၢ်ဒၣ်လၢ ယွၤအနီၢ်ကစၢ်ဒၣ်ဝဲ အတၢ်လဲၤခီဖျိလၢ တချုးလၢ အဝဲအသးသမူထွဲလီၤ လၢထူၣ်စုညါအလိၤန့ၣ် အဝဲတဲတ့ၢ်တၢ်ဝဲန့ၣ်အဃိန့ၣ် ပမ့ၢ်ဆိကမိၣ်က့ၤ လၢပတၢ်အိၣ်မူပူၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ မ့ၢ်ယွၤဖိခွါ မ့ၢ်ဒၣ်ယွၤ, အဝဲကဟ့ၣ်လီၤသးသမူန့ၣ် တမ့ၢ်လၢမုၣ်ကီၤလံၢ်မၤန့ၢ်အီၤအဃိ အဝဲဘၣ်သံဘၣ်. မ့ၢ်ဒၣ်လၢအနီၢ်ကစၢ်ဒၣ်ဝဲဟ့ၣ်လီၤအသးသမူလၢပဂီၢ်, လၢထူၣ်စုညါအဖီခိၣ်န့ၣ် အဝဲတဲတ့ၢ်ဃာ် တၢ်ကတိၤပူၤရၢ ပသ့ၣ်ညါအဃိမၤဘၣ်ဝဲလီၤန့ၣ် အဝဲတဲကဖျါတၢ်ကမၣ်အဂီၢ်န့ၣ် ထုကဖၣ်ဒၣ်လၢယွၤအဂီၢ်, ဒီးအဝဲတဲတ့ၢ် ကမျၢၢ်တဂၤလၢ တနံၤညါယကအိၣ်ဒီးနၤလၢပၤရဒံတု, အဝဲတဲတ့ၢ် ထံၣ်ဘၣ်အမိၢ်ဒီးထံၣ်ဘၣ်အဘျဲၣ်အဆၢကတီၢ်န့ၣ် တဲ ပိာ်မုၣ်လၢ အမိၢ်န့ၣ် ပိာ်မုၣ် ဝဲမ့ၢ်ဒၣ်နဖိခွါလီၤ. တဂၤဒီးတဂၤ ပကအိၣ်ဒီးတၢ်အဲၣ်တၢ်ကွံ, တဂၤဒီးတဂၤ ပကဆီၣ်ထွဲမၤစၢၤအဂီၢ်န့ၣ် ကစၢ်ခရံာ်တဲတ့ၢ်ဃာ် ဒီး အဝဲဘၣ်တူၢ်ဘၣ်ခီၣ်ဘၣ်ဒ်သိးပှၤဟီၣ်ခိၣ်ဖိတဂၤအဆၢကတီၢ်န့ၣ် အဝဲတဲလၢ ဘၣ်မနုၤအဃိ နပာ်တ့ၢ်ယၤလဲၣ်. အဝဲတူၢ်ဘၣ်ခီၣ်ဘၣ်ခါန့ၣ် အဝဲတိၢ်တၢ်လၢကစၢ်ခရံာ်, မ့ၢ်ပှၤဟီၣ်ခိၣ်ဖိတဂၤအဃိန့ၣ်ဒီး အဝဲအဂံၢ်စၢ်ဘါစၢ် တၢ်သူသးလၢထံအဃိန့ၣ်ဒီး အဝဲတဲ ယသူယသးလၢထံ ဒ်တကး အဝဲတဲလၢ တၢ်လၢထီၣ်ပှဲၤထီၣ်လံ, တၢ်အုၣ်က့ၤခီၣ်က့ၤ ဘၣ်ဃးလၢပှၤဟီၣ်ခိၣ်ဖိအတၢ်ဖံးတၢ်မၤန့ၣ် ယွၤလၢအမၢလီၤန့ၣ် အဝဲမၤပှဲၤလံအဃိန့ၣ်ဒီး အဝဲတဲလၢ လၢထီၣ်ပှဲၤထီၣ်လံ အဃိန့ၣ်ဒီး လၢခံကတၢၢ်န့ၣ် အဝဲဟ့ၣ်လီၤသးလၢယွၤအစုပူၤဒီး အဝဲသံန့ၣ်လီၤ. အဃိန့ၣ်ဒီး Father, forgive them, for they do not know what they are doing. တဂၤဒီးတဂၤ ကစၢ်ခရံာ်အဲၣ်ဒိး ယွၤပျၢ် ပှၤဟီၣ်ခိၣ်ဖိအတၢ်ကမၣ် ပှၤလၢသ့ၣ်ညါယွၤအီၤန့ၣ် Today you will be with me in paradise. အဝဲတဲ တဲအမိၢ်လၢ Woman, behold your son. ဒ်သိးမိၢ်တဂၤ ကအဲၣ်အပျဲၢ်အဘီၣ် ဒ်သိးအဖိလံၤပသ့အဂီၢ်, ဒီးတူၢ်ဘၣ်ခီၣ်ဘၣ်အခါန့ၣ် My God, my God, why have you forsaken me? ဘၣ်မနုၤနပာ်တ့ၢ်ယၤလဲၣ်. အဝဲအဲၣ်ဒိးအၢထံ တၢ်အုၣ်သး I thirst. အဝဲတဲဒၣ် မ့ၢ်တကးဘၣ် လၢအကါဒိၣ်အဂ့ၤဒိၣ်ကတၢၢ်န့ၣ် လၢထူၣ်စုညါအလိၤန့ၣ် ကစၢ်ခရံာ် တချုးလၢအဝဲဟ့ၣ်လီၤသးသမူလၢယွၤအမဲာ်ညါန့ၣ် အဝဲတဲလၢ It is finished. အဃိန့ၣ်ဒီး ပမ့ၢ်နၢ်ဟူဘၣ်ကစၢ်ခရံာ်အတၢ်ကတိၤလၢထူၣ်စုညါအလိၤန့ၣ် အဝဲလၢခံကတၢၢ်န့ၣ် Father, into your hand I commit my spirit. အဝဲဟ့ၣ်လီၤအသးသမူ. အဃိန့ၣ် သံသပှၢ်ကတၢၢ်လၢထူၣ်စုညါအလိၤ တချုးလၢအသံသးမး အဝဲတဲတ့ၢ် လၢအကါဒိၣ်န့ၣ် It is finished န့ၣ် ပကဘၣ်နၢ်ပၢၢ်ဒီး ဝံၤလံ, တၢ်လၢအုၣ်က့ၤခီၣ်က့ၤတၢ်ဂ့ၢ်တၢ်ကျိၤန့ၣ် ဝံၤအလီၢ်ခံတကးဘၣ်. တနံၤညါအံၤန့ၣ် မ့ၢ်ဒၣ်လၢ အိၣ်ဘှံးအနံၤအလီၢ်ခံ မုၢ်ခီၣ်ထံးတနံၤ မုၢ်ဆ့ၣ်ထီၣ်သီန့ၣ် ဆၢကတီၢ်ဝဲန့ၣ်ဒီး ကစၢ်ခရံာ် ဟဲဆၢသမူထီၣ်န့ၣ်လီၤ. ကစၢ်ခရံာ်သံ, ဘၣ်ဆၣ်မၤနၢၤတၢ်သံ, ဘၣ်မနုၤအဃိမၤနၢၤတၢ်သံလဲၣ်န့ၣ်, ယွၤလၢအိၣ်ဒီးအစိကမီၤန့ၣ် မၤနၢၤတၢ်သံအဃိန့ၣ်ဒီး ဒုးဂဲၤဆၢထၢၣ်က့ၤကစၢ်ခရံာ်လၢတၢ်သံန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲမ့ၢ်ဒၣ်ယွၤသၢဂၤတဂၤအဃိန့ၣ်ဒီး အဝဲမၤနၢၤတၢ်သံ လၢအိၣ်မူအဆၢကတီၢ်န့ၣ် ပှၤလၢအသံန့ၣ် အဝဲဒုးဂဲၤဆၢထၢၣ်ထီၣ်က့ၤ ပဖးဖုတမ့ၢ်, ပနၢ်ဟူဖုလၢာ်နီၤ, တချုးလၢအဝဲသံဝံၤဘၣ် အဝဲမၤနၢၤတၢ်သံတမ့ၢ်ဧိၤ, အိၣ်မူလၢဟီၣ်ခိၣ်ချၢအဆၢကတီၢ်သးမး ပှၤသံစီၤလါစရူးဒၣ်လဲာ်န့ၣ် ဒုးဂဲၤဆၢထၢၣ်ထီၣ်က့ၤန့ၣ် အဝဲ ဘၣ်မနုၤအဃိအဝဲမၤဒ်န့ၣ်လဲၣ်န့ၣ်, ပှၤကသ့ၣ်ညါ အဝဲအိၣ်ဒီးအစိကမီၤ, အဝဲမၤနၢၤတၢ်သံလီၤ. ဘၣ်ဆၣ်ယွၤအဲၣ်ဒိးသုပှၤကိးဂၤဒဲး လၢပတၢ်အိၣ်မူပူၤ, ယွၤမ့ၢ်အဲၣ်ဒိးမၤတၢ်ခဲလၢာ်န့ၣ် မၤသ့သု, ဘၣ်ဆၣ်ယွၤ အဝဲမၤနၢၤတၢ်သံဝံၤအလီၢ်ခံန့ၣ် အဝဲအနီၢ်ကစၢ်ဒၣ်ဝဲ ကသုပှၤဟီၣ်ခိၣ်ဖိလၢ ကမၤ ယွၤအတၢ်ဖံးတၢ်မၤ, တၢ်အိၣ်ဖှိၣ်တၢ်ဖံးတၢ်မၤ, တၢ်သးခုကစီၣ်တၢ်ဖံးတၢ်မၤ, အဲၣ်ဒိးသုပှၤဟီၣ်ခိၣ်ဖိအဃိလီၤ. အစိကမီၤဒုးအိၣ်ဘၣ် ဟဲသုပှၤတမ့ၢ်အီၤဘၣ်. ခရံာ်တၢ်အိၣ်ဖှိၣ်န့ၣ်နီၤ, ခိၣ်နၢ်သရၣ်သမါဒီး ပတအိၣ်အဃိ မၤတသ့အိၣ်န့ၣ်ကအိၣ်ဧါ. တအိၣ်ဘၣ်. ယွၤမ့ၢ်အဲၣ်ဒိးဒုးကဲထီၣ်ဒိၣ်ထီၣ် တၢ်မူထီၣ်ဂဲၤထီၣ်န့ၣ် ယွၤမၤသ့လီၤ. ပှၤလၢယွၤအဲၣ်ဒိးလၢ ပကမၤသကိးတၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံအဃိန့ၣ် ယွၤသုပှၤလီၤ. ဒီးန့ၣ်ပကဘၣ်နၢ်ပၢၢ်အါထီၣ်နီၤ လၢပတၢ်မူပူၤန့ၣ်, ဒီးလံာ်စီဆှံတဲပှၤတဆီတဆီန့ၣ်, နီၢ်မၤရံမၤတဒၤလ့ၣ် ပှၤလၢအဆိကတၢၢ်ထံၣ်ဘၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် မ့ၢ်ဒၣ် နီၢ်မၤရံမၤကဒၤလ့ၣ်လီၤ. နီၢ်မၤရံမၤကဒၤလ့ၣ်န့ၣ် တမ့ၢ်လၢပှၤလၢအလၢပှဲၤဘၣ်, ပှၤလၢအိၣ်ဒီးအတၢ်ကမၣ်, ပှၤလၢတစီဆှံ, အသးယွၤအနီၢ်ကစၢ်ဒၣ်ဝဲ ဆီတလဲက့ၤအတၢ်အိၣ်မူဝံၤဒီး ဟ့ၣ်အီၤအခွဲးအယာ်လၢ ကထံၣ်ဘၣ်ကစၢ်ခရံာ် ဂဲၤဆၢထၢၣ်သမူထီၣ်က့ၤအဆၢကတီၢ် ကထံၣ်ဘၣ်အဆိကတၢၢ်ကျါန့ၣ်မ့ၢ်ဒၣ်နီၢ်မၤရံမၤကဒၤလ့ၣ်ပာ်ထွဲန့ၣ်လီၤ. တလိၣ်လၢပသးဒ့ဒီဘၣ်, လၢပတၢ်အိၣ်မူန့ၣ် ယတလၢတပှဲၤ ယမၤတသ့ဘၣ် တမ့ၢ်ဘၣ်. ယွၤမ့ၢ်သုပှၤန့ၣ် ယွၤကဟ့ၣ်ပှၤတၢ်လၢ်, ယွၤကဟ့ၣ်ပှၤဂံၢ်ဘါဆၢကတီၢ်, ဒီးပကဘၣ်မၤတၢ်လၢခရံာ်တၢ်အိၣ်ဖှိၣ်ပူၤန့ၣ်, ယွၤကဒုး ပခီၣ်သူပသး ပနီၢ်ကစၢ်ဒၣ် ပကဆီၣ်လီၤပသးလၢယွၤမဲာ်ညါဒီး ယွၤဟ့ၣ်ပှၤအသိးန့ၣ် ပကဂုာ်ကျဲးစးလီၤ. သးစီဆှံကထိဘၣ်နၤ, ပသးကဆီတလဲ, ဘၣ်သ့ၣ်သ့ၣ်န့ၣ် ပဒီပုၢ်ဝဲၢ်တနီၤနီၤ ပအဲၣ်ဒိးဟဲထီၣ် ပအဲၣ်ဒိးထံၣ်ဘၣ်အီၤလၢတၢ်ဘူၣ်တၢ်ဘါ, တဟဲကအိၣ်အီၤလီၤနီၤ, ပဒီပုၢ်ဝဲၢ်တနီၤနီၤ, အပှၤလၢအိၣ်လၢတၢ်ချၢတနံၤန့ၣ် အဝဲသ့ၣ်ကမၤတၢ်, နၤန့ၣ် ပှၤလၢဟဲဘါယွၤအခါအံၤ ပဆိကမိၣ်ကဘၣ်, တဲတဘၣ်နီၤ, လၢခံ 5 နံၣ်အနံၣ် 10, ပှၤတနီၤနီၤအိၣ်လၢကျဲကပၤ ကကဲထီၣ်သရၣ်ဒိၣ်ဧါ, ကကဲထီၣ်ဖိလီၢ်လံာ်စီဆှံကၠိဒီး ကတီကရူၢ်မ့ၢ်ဧါ ပတဲတဘၣ်ဧိၤ. တၢ်ဝဲန့ၣ်န့ၣ်မ့ၢ်ဒၣ်လၢ ပကဘၣ်နၢ်ပၢၢ်န့ၣ် ယွၤကမၤတၢ်လၢအဆၢကတီၢ်ဒၣ်ဝဲ တခါဘၣ်တခါတခါလီၤ. တလိၣ်လၢပပာ်သးကဖၢလၢတလိၣ်အီၤဘၣ်နီၤ, ယွၤမၤတၢ်သ့, တဲ နီၢ်မၤရံမၤကဒၤန့ၣ်န့ၣ် ပှၤဟီၣ်ခိၣ်ဖိတဂၤ, ယွၤသူအီၤ, အပူၤကွံာ်တနံၤအံၤန့ၣ် ပကနၢ်ဟူဘၣ်ကသ့ၣ်ယီၤဖိ, ဆၣ်ဖိကီၢ်ဖိသးမၤယွၤသူအီၤလီၤ. လၢယွၤအလၤကပီၤအဂီၢ်န့ၣ် ယွၤသူဆၣ်ဖိကီၢ်ဖိသ့, ယွၤသူတၢ်ပီးတၢ်လီသ့, ယွၤသူပှၤဟီၣ်ခိၣ်ဖိသ့ကိးဂၤဒဲး, လၢအဆၢကတီၢ်ဒၣ်ဝဲလီၤ. ဘၣ်မနုၤအဃိလဲၣ်, ယွၤအိၣ်ဒီးအစိကမီၤ, ယွၤမၤတၢ်သ့, ဟဲတုၤလၢထံကီၢ်ဝဲန့ၣ် ပှၤတနီၤနီၤ ပန့ၢ်ဘၣ်အခွဲးယာ်လၢ ပကန့ၢ်ဘၣ်တၢ်ကူၣ်ဘၣ်ကူၣ်သ့ လၢအပတီၢ်ထီ, ပဖိပဒုဒီးတၢ်ဂုာ်ကျဲးစၢးအဃိဒုဒီး ကဲထီၣ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, နီၢ်ခိတၢ်ကူၣ်ဘၣ်ကူၣ်သ့, နီၢ်ခိတၢ်ကူၣ်ဘၣ်ကူၣ်သ့သတးလဲၤထီၣ်ပှဲၤထီၣ်, နီၢ်သးတၢ်ကူၣ်ဘၣ်ကူၣ်သ့ဒီးလဲၤထီၣ်ပှဲၤထီၣ်, ပသးတခုဧါ, ပသးခုသ့, အရ့ဒိၣ်အီၤန့ၣ် ပကွၢ်မ့ၢ်ပှၤလၢ ပတၢ်ကူၣ်ဘၣ်ကူၣ်သ့လၢယွၤဟ့ၣ်ပှၤ ယွၤဆိၣ်ဂ့ၤပှၤန့ၣ် ပကသုးက့လၢယွၤအလၤကပီၤအဂီၢ်, ပကမ့ၢ်ပှၤလၢပျုၤယွၤအဲၣ်ယွၤပာ်ဒိၣ်တၢ်န့ၣ် အရ့ဒိၣ် ပတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်ထဲလဲၣ်, ပလီၢ်ပလၤအိၣ်ထဲလဲၣ်ထဲလဲၣ်, ပဒိၣ်ပစ့အိၣ်ထဲလဲၣ်ထဲလဲၣ်, ပမ့ၢ်တသ့ၣ်ညါက့ၤယွၤ, ပမ့ၢ်တပာ်ဒိၣ်က့ၤယွၤန့ၣ် ပတၢ်အိၣ်မူန့ၣ် ပသးသမူမ့ၢ်လီၤမၢ်န့ၣ် အဘျုးအီၤ ဘျုးဒိၣ်ဧၢ, ကစၢ်ခရံာ်ဟဲတူၢ်သုသးလၢပဂီၢ်သးမး, ပကန့ၢ်က့ၤတၢ်အုၣ်က့ၤခီၣ်က့ၤတၢ်မူအထူအယိာ်လီၤ. ပတတုၤလၢတၢ်ဟးဂီၤလီၤ. တၢ်မူအထူအယိာ်န့ၣ် မနုၤလဲၣ်, ပမ့ၢ်တဲန့ၣ် ပှၤတဂၤတဂၤ ကစံးဆၢတဂၤတမျိုး တဂၤတမျိုးလီၤနီၤ. အလံာ်စီဆှံ ယိၤဟၣ် 17 န့ၣ် ပမ့ၢ်ဖးက့ၤန့ၣ် ပကဖးဘၣ်လၢ တၢ်မူအထူအယိာ်န့ၣ်မ့ၢ်ဒၣ်လၢ ပသ့ၣ်ညါယွၤ, ပသ့ၣ်ညါကစၢ်ခရံာ်လီၤ. ပမ့ၢ်သုကွၢ် သုတသ့ၣ်ညါယွၤဧါ, အကိးဂၤဒဲးကတဲလၢသ့ၣ်ညါယွၤနီၤ. ပမ့ၢ်သုကွၢ်သုတအဲၣ်ယွၤဧါ, ပကတဲလၢပအဲၣ်လီၤ ညီညီဖိလီၤနီၤ. အသးလၢပအဲၣ်ဝံၤလီၢ်ခံန့ၣ် သးမၤပကဘၣ်ဒိကနၣ်အကလုၢ်, ပကဘၣ်မ့ၢ်ပှၤလၢဂုာ်ကျဲးစၢး ဒ်သိးတၢ်ဘၣ်ယွၤအသး ပကဘၣ်ဂုာ်ကျဲးစၢးသ့. ဒီးလံာ်စီဆှံအတဲတခါန့ၣ် ပိာ်မုၣ်တဂၤလၢ လဲၤကွၢ်ဃုကစၢ်ခရံာ်, နီၢ်နီၢ်န့ၣ် အဝဲလဲၤန့ၣ် လဲၤလၢ ပမ့ၢ်တဲန့ၣ်တၢ်သွၣ်ခိၣ်န့ၣ် ကစၢ်ခရံာ်အစိၣ်န့ၣ် ပှၤပၢန့ၣ်တဂၤ, Good Friday ဝံၤလီၢ်ခံန့ၣ် Saturday အီၤန့ၣ် မုၢ်အိၣ်ဘှံးနံၤအဃိန့ၣ် အဝဲသ့ၣ်တဘၣ်ဖံးတၢ်မၤတၢ်ဘၣ်. ဒ်သိးဖၤရံၤၡဲ Nicodemus န့ၣ် အဝဲနီၢ်ကစၢ်ဟဲစိာ်န့ၢ်ကသံၣ် ဒ်သိး အ ဒ်သိးပှၤသံအဆၢကတီၢ် ကတဲာ်ကတီၤအဂီၢ် အဝဲဟဲစိာ်န့ၣ်, ဒ်သိးတၢ်နၢမူဒီး ကကတဲာ်ကတီၤအဝဲဟဲစိာ်န့ၢ်တၢ်, ယိၤစဲးစီၤအရမသ့ယၤန့ၣ်ဟ့ၣ်လီၤ တၢ်လီၢ်လၢယွၤ ပှၤကလဲၤပၢနုာ် ကစၢ်ခရံာ်အစိၣ်အဂီၢ် လၢကီၤလၤကၤသးအတဲ, တုၤလၢအဆၢကတီၢ်န့ၣ် နီၢ်မၤရံမၤကဒၤလ့ၤဒီး တံၤသကိးတနၤနီသးမး ဟဲန့ၣ်တမ့ၢ်လၢအဝဲသ့ၣ်မုၢ် ကဟဲထံၣ်ကစၢ်ခရံာ်လၢ ကစၢ်ဒၣ်သမူထီၣ်က့ၤတမ့ၢ်ဧိၤ, ဝံၤဒီးကဟဲကတဲာ်ကတီၤ တၢ်သံအစိၣ်အဂီၢ်လီၤ. ဘၣ်ဆၣ်မးကစၢ်ခရံာ်အီၤန့ၣ်တတဲဆိဝဲ, သၢသီန့ၣ် ဂဂၢၢ်ဆၢထၢၣ်သမူထီၣ်က့ၤန့ၣ် အပျဲၢ်အဘီၣ်လၢတနၢ်ဟူလၢအနၢ်န့ၣ် အိၣ်ဒၣ်လၢအကပၤ 3 နံၣ်ဃၣ်ဃၣ်ညါ အိၣ်ဒၣ်လဲၤဒၣ်ဒ်သိးသိး မၤလိဒၣ်လၢကစၢ်ခရံာ်အအိၣ်, ထံၣ်ဘၣ်ကစၢ်ခရံာ်မၤတၢ်လီၤလိၤလီၤလး, တၢ်သံ ပှၤသံဒီးနဂဲၤဆၢထၢၣ်သမူန့ၣ် အဝဲသ့ၣ်မုၢ်ထံၣ်ဘၣ်, ဘၣ်ဆၣ်မးနၢ် သးပ့ၤနီၣ်က့ၤတၢ်ခဲလၢာ်လီၤ. အန့ၣ်ဆိကမိၣ်ဒၣ်လၢ ကလဲၤဒၣ်လၢကစၢ်ခရံာ် တၢ်သွၣ်ခိၣ်ဒီး အဝဲသ့ၣ်ကဘၣ်မၤန့ၢ်အဝဲလၢ အဝဲသ့ၣ်ဆိကမိၣ်ဒၣ်ဒ်န့ၣ်လီၤ. အလဲၤအဆၢကတီၢ်န့ၣ် အဝဲသ့ၣ်မုၢ်လဲၤအဆၢကတီၢ်န့ၣ် လံာ်စီဆှံတဲဒံး မူခိၣ်ကလူး, မူခိၣ်ကလူးအက့ၢ်အဂီၤန့ၣ် မၤသးဒ်သိး လီၤဝၢ်ဒံး, ကပြံးပြီၣ်သနီ, ကပီၤ, မူခိၣ်ကလူးအဝဲန့ၣ်အီၤန့ၣ် အဝဲအိၣ်ဖဲန့ၣ် ဒီးပှၤလၢကွၢ်တၢ်ဒီးသးမၤပျံၤတၢ်ဖုးတၢ်, တကးပှၤဟီၣ်ခိၣ်ဟုး, ပှၤကလါဒံးကလၢာ်သးမၤ အိးထီၣ်အသး, ပိာ်မုၣ်ဝဲလဲၤတုၤဖဲန့ၣ်အဆၢကတီၢ်န့ၣ် အဝဲသ့ၣ်မုၢ်သးမၤပျံၤတၢ်ဖုးတၢ်လီၤ. အသးမၤမူခိၣ်ကလူးအီၤတဲအဝဲသ့ၣ် အဂ့ၢ်ဒ်အံၤ, ယသ့ၣ်ညါလၢ သုဃုယ့ၣ်ၡူးလၢပှၤဘျါထီၣ်တ့ၢ်အီၤလၢထူၣ်စုညါအလိၤန့ၣ်လီၤ. တအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. ဂဲၤဆၢထၢၣ်န့ၣ် အဝဲဒၣ်စံးပာ်, စံးပာ်, အသးမၤ ကစၢ်ခရံာ်တဲဆိပာ်စၢၤတဂၤလၢ ပကဘၣ်လဲၤလၢကၤလံၤလဲၤ, အဝဲကလဲၤခီၣ်ပှၤ, နီၢ်နီၢ်န့ၣ် ပမ့ၢ်အိၣ်ဒီးတၢ်စူၢ်တၢ်နာ်, ပမ့ၢ်သ့ၣ်ညါယွၤအစိကမီၤအိၣ် ယွၤမၤနၢၤဒီးတၢ်သ့သ့န့ၣ် ပကလဲၤကွၢ်ဖဲယၤ, ပကလဲၤလၢကၤလံၤလဲၤတဘျီဃီသ့ၣ်နီၤ, ပတၢ်ဝဲတလဲၤ, ဒီးလံာ်စီဆှံတဆၢဝဲန့ၣ်လီၤ, လံာ်မးသဲ 28 ဆၢဖိ 6 န့ၣ်, လၢကလၤဝါကျိာ်န့ၣ်, တနံၤညါအံၤဂီၢ်ခီနီၤ ဖိသၣ်ဒီးသရၣ်သိၣ်လိန့ၢ် Bible study န့ၣ်, He is rising, He is risen. အဝဲဂဲၤဆၢထၢၣ်သမူထီၣ်က့ၤ အဃိန့ၣ် ပကမၤလိဒံးက့ၤနီၤ, ပမ့ၢ်အပျဲၢ်အဘီၣ်ဒ်လဲၣ်, ပကမ့ၢ်အပျဲၢ်အဘီၣ်လၢ ကစၢ်ခရံာ်တဲတၢ်န့ၣ် ပကပာ်လၢပသးကံၢ်ပူၤ, ပကသ့ၣ်နီၣ်ထီၣ်တဘိယူၢ်ဃီ, တုၤလၢအဆၢကတီၢ်န့ၣ် ပကလဲၤခီပာ်စၢၤလၢ ကစၢ်ခရံာ်တဲတၢ်အသိး, ပကဘၣ်မ့ၢ်ဒ်န့ၣ်ဘၣ်နီၤ, အတမ့ၢ်ဒ်န့ၣ်, တမ့ၢ်ဒ်န့ၣ်တကးဘၣ်နီၤ ခီဖျိလၢ နီၢ်မၤရံမၤကဒၤလ့ၤဒီးတံၤသကိးဒီး အဝဲသ့ၣ်မုၢ် မူခိၣ်ကလူးတဲအဝဲသ့ၣ်မုၢ်အဆၢကတီၢ်န့ၣ် အဝဲသ့ၣ်မုၢ်ဟဲက့ၤ, ဟဲက့ၤအဆၢကတီၢ်န့ၣ် အဝဲသ့ၣ်မုၢ်အိၣ်ဒီးတၢ်ပျံၤတၢ်ဖုးဘၣ်ဆၣ်မး အဆၢကတီၢ်ဝဲန့ၣ် ထံၣ်ဘၣ်ကစၢ်ခရံာ်, ကစၢ်ခရံာ်ထံၣ်ဘၣ်, ထံၣ်ဘၣ်ကစၢ်ခရံာ်, ကစၢ်ခရံာ်အီၤန့ၣ် တဲလံနီၤ ဒီးကွၢ်ကွၢ်, ယ့ၣ်ၡူး ဟဲသဂၢၢ်အီၤ, ဒီးစံးဝဲဒၣ်, မ်သုဘၣ်တၢ်အမုာ်တက့ၢ်. ဒီးပိာ်မုၣ်တဖၣ်လဲၤဃီၤဟံးဃာ်အခီၣ်ဒီးဘူၣ်ထီၣ်ဘါထီၣ်အီၤလီၤ. အဝဲသ့ၣ်သ့ၣ်ညါက့ၤဘၣ်နီၤ, ထံၣ်ဘၣ်ကစၢ်ခရံာ်လံအဆၢကတီၢ်ဝဲန့ၣ်န့ၣ် ကစၢ်ခရံာ်တအိၣ်လၢတၢ်သွၣ်ခိၣ်လၢၤဘၣ်, အဝဲသ့ၣ်မုၢ်ကက့ၤအဆၢကတီၢ်ကျဲန့ၣ် ထံၣ်ဘၣ်လၢကစၢ်ခရံာ်, အဝဲသ့ၣ်မုၢ်ဘူၣ်ထီၣ်ဘါထီၣ်ကစၢ်ခရံာ် တုၤနုၤတစု ယ့ၣ်ၡူးစံးဘၣ်အီၤ, သူၣ်ပျံၤသးဖုးတဂ့ၤ, လဲၤစံၣ်တဲၤတဲဘၣ်ယဒီပုၢ်ဝဲၢ်သ့ၣ်တဖၣ် ဒ်သိးအကလဲၤဆူကၤလံၤလဲတက့ၢ်, ဒီးကထံၣ်ဘၣ်ယၤဖဲန့ၣ်လီၤ. အဝဲဟ့ၣ်လီၤ တၢ်ကစီၣ်လၢ က့ၤတဲယဒီပုၢ်ဝဲၢ်အပျဲၢ်အဘီၣ်သ့ၣ်နီၤ, ပှၤလၢအိၣ်ဒီးတၢ်စူၢ်တၢ်နာ် က့ၤတဲအဒီပုၢ်ဝဲၢ် နီၢ်မၤရံမၤကဒၤလ့ၤတက့ၤတဲ, က့ၤတဲ, ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် အဝဲတဲအဆၢကတီၢ်န့ၣ်, လၢအပျဲၢ်အဘီၣ်ကျါန့ၣ်, စီၤပ့းတရူးအီၤန့ၣ် အသးချ့ဘၣ်နီၤ, ပှၤတဲအီၤကစၢ်ခရံာ်ဂဲၤဆၢထၢၣ် သမူထီၣ်က့ၤန့ၣ်ဘၣ်, အဝဲတနာ်ဧိၤ, လဲၤဃ့ၢ်ကွၢ်လၢတၢ်သွၣ်ခိၣ်အီၤ အဃိန့ၣ်ဒီး ပကမ့ၢ်ပှၤဒ်လဲၣ်နီၤ, ပကဘၣ်မ့ၢ်လၢ ပကအိၣ်ဒီးတၢ်စူၢ်တၢ်နာ်ဂဲၤဂဲၤကျၢၤကျၢၤ, လၢအပူၤကွံာ်နံၣ်2000န့ၣ် ကစၢ်ခရံာ်သံဂဲၤဆၢထၢၣ်သမူထီၣ်က့ၤန့ၣ် ပဖးလံာ်စီဆှံ, ပကဖးတၢ်ယိယိဖိ, ပကနာ်တၢ်ယိယိဖိ, ပကနာ်ယွၤ အိၣ်ဒီးအစိကမီၤ, ယွၤမၤစၢၤပှၤသ့ အဝဲန့ၣ်န့ၣ် ပမူဒါတမ့ၢ် တလိၣ်လၢပလဲၤဃ့ၢ်ကွၢ်နီၤ, တဂၤဒီးတဂၤ ပဟ့ၣ်ဂံၢ်ဟ့ၣ်ဘါလီၤပသး, တနံၤညါအံၤ ပနၢ်ဟူဘၣ်နီၤ, အပျဲၢ်အဘီၣ်လၢလဲၤတၢ်လၢကစၢ်ခရံာ် ဒ်သိးသိးဒၣ်လဲာ်န့ၣ် ပမ့ၢ်ပှၤဟီၣ်ခိၣ်ဖိလီၤ. ပဂံၢ်စၢ်ဘါစၢ် ဘၣ်ဆၣ်မး ပကဘၣ်မၤလီၤတံၢ်က့ၤ ပတၢ်စူၢ်တၢ်နာ်နီၤ, တနံၤညါအံၤန့ၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ ပကအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢ ပသးကံၢ်ပူၤ, ဘၣ်မနုၤအဃိလဲၣ်န့ၣ် ပမ့ၢ်အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ပမ့ၢ်နာ်ယွၤလၢ အိၣ်ဒီးအစိကမီၤန့ၣ် ယွၤကမၤစၢၤပှၤ, ယွၤကအိၣ်ဒီးပှၤ, ယွၤကလဲၤတၢ်ဒီးပှၤ လၢအလီၢ်ခံန့ၣ် ပမ့ၢ်ဆဲးဖးန့ၣ် ဒီးအပျဲၢ်အဘီၣ်11ဂၤ လဲၤဆူကၤလံၤလဲၤ ဆူကစၢၢ်တဖျၢၣ်လၢယ့ၣ်ၡူးသ့ၣ်တဖၣ်ဒီးအီၤလီၤ. ထံၣ်ဘၣ်အီၤ ဒီးဘူၣ်ထီၣ်ဘါထီၣ်အီၤလီၤ. အဝဲသ့ၣ်မုၢ်နီၤ, အဝဲသ့ၣ်နီၣ်ထီၣ်က့ၤ ကစၢ်ကတဲတကး မ့ၢ်မ့ၢ်မ့ၢ် ပကလဲၤ, အဝဲသ့ၣ်လဲၤလၢကၤလံၤလဲၤလီၤ. လဲၤလၢကစၢၢ်ဖီခိၣ်, ကစၢ်ခရံာ်တဲတကးတၢ်လီၢ်န့ၣ် အဝဲသ့ၣ်လဲၤအီၤန့ၣ်ထံၣ်ဘၣ်ကစၢ်ခရံာ် ဘူၣ်ထီၣ်ဘါထီၣ် 11ဂၤနီၤ, 12ဂၤန့ၣ်တဂၤန့ၣ် ယူဒၤအံၣ်စကၤရံၤန့ၣ် အဝဲဆါထီၣ်ကွံာ်ကစၢ်နီၤ, ဆါလီၤကစၢ်ခရံာ်အဃိန့ၣ်ဒီး အပျဲၢ်အဘီၣ်ကျါန့ၣ် အဝဲတပာ်ထွဲလၢၤဘၣ်. အဝဲနီၢ်ကစၢ်ဒၣ် ပမ့ၢ်တဲန့ၣ် တဘီကစၢ်ခရံာ်ကဲလဲၣ်ဧိၤမး အဝဲတပှၢ်လီၤက့ၤသးဧိၤ မၤအသးဘၣ်ဒိဒီးဝဲ မုၣ်ကီၤလံၢ်မၤန့ၢ်အီၤအဃိန့ၣ်ဒီး မၤသံလိာ်သးနီၤ, 11ဂၤလဲၤအခါန့ၣ် ထံၣ်ကစၢ်ခရံာ်ဒီး အဝဲသ့ၣ်ဘူၣ်ထီၣ်ဘါထီၣ်ကစၢ်ခရံာ် လံာ်စီဆှံအတဲတကးဒ်လဲၣ်န့ၣ် ဘၣ်ဆၣ်ဒီး တနီၤနီၤအသးဒ့ဒီးဝဲၢ်လီၤ. ထံၣ်ကစၢ်ခရံာ်လံဘါထီၣ်လံ, သးဒ့ဒီးဝဲၢ်လီၤ. ကဆိကမိၣ်လၢ ကစၢ်ခရံာ်မ့ၢ်အနီၢ်ကီၢ်ကစီဒီဧါ. ဘၣ်သ့ၣ်သ့ၣ်န့ၣ်န့ၣ် အဝဲသ့ၣ်မ့ၢ်ကဆိကမိၣ်လၢ spirit ဒ်န့ၣ်မ့ၢ်သးဝဲနီၤ. အဃိန့ၣ် ပမ့ၢ်ပှၤဟီၣ်ခိၣ်ဖိန့ၣ်နီၤ, ပမ့ၢ်ဖးလံာ်စီဆှံန့ၣ် ယွၤသ့ၣ်ညါပတၢ်ဂံၢ်စၢ်ဘါစၢ်, ပသးဒ့ဒီသ့န့ၣ် ယွၤသ့ၣ်ညါ, ပနီၢ်ကစၢ်ပှၤဟီၣ်ခိၣ်ဖိတဂၤလီၤ. အဃိန့ၣ်ဒီး ပနီၢ်ကစၢ်ဒၣ်ဝဲန့ၣ် ပသးဒ့ဒီကအိၣ်ဘၣ်ဆၣ်မး ပကကွၢ်ထီၣ်က့ၤကစၢ်ခရံာ်, ပကကွၢ်ထီၣ်က့ၤကစၢ်ယွၤ, ယဟဲတုၤလၢတၢ်လၢအဝဲအံၤ ကဲထီၣ်သးတၢ်အံၤတၢ်ဘါလၢယဲၢ်ဂီၤန့ၣ် ယထံၣ်ဘၣ် ပဖုသရၣ် ဘၣ်ထုနီၤ, အဝဲတဲယၤအတၢ်လဲၤခီဖျိခါန့ၣ် အဝဲသ့ၣ်ညါန့ၣ်မ့ၢ် ပှၤတဂၤလၢအဝဲသ့ၣ်မုၢ် တမ့ၢ်လၢပှၤခရံာ်ဖိအဆၢကတီၢ်နီၤ, ဘၣ်ဆၣ်လဲၤထံၣ် ပှၤပျၢ်ထီၣ်ကစၢ်ခရံာ် ဒ်သိးထူၣ်စုညါလၢန့ၣ် အဝဲထံၣ်ဘၣ်ဘၣ်, ထံၣ်ဘၣ်ဒီး အဝဲ ပှၤတဂၤ မၤတၢ်ကမၣ်မနုၤလဲၣ် အဝဲဒီးသ့ၣ်ညါ မၤတၢ်ကမၣ်မနုၤအဃိ ပှၤပျၢ်ထီၣ်အီၤလၢထူၣ်စုညါလၢ ပှၤမၤသံအီၤလဲၣ် ဒီးသရၣ်အဝဲတဲလံ ရှဲပၠးအီၤလံ တမ့ၢ်လၢအတၢ်ကမၣ်အဃိဘၣ်, မ့ၢ်ဒၣ်လၢ ပှၤဟီၣ်ခိၣ်ဖိဒီးအတၢ်ဒဲးဘးအဂီၢ် ဝဲဘၣ်တူၢ်သံသးလၢထူၣ်စုညါအလိၤလီၤ. အဝဲသံကွၢ် လၢပှၤဟီၣ်ခိၣ်ဖိဒီးအဂီၢ်အဃိန့ၣ်ဒီး အဝဲသံကွၢ် လၢယဂီၢ်သးမၤပာ်ဧါ သရၣ်တဲလၢနဂီၢ်သးမၤပာ်သု ခီဖျိလၢအဝဲနၢ်ဟူဘၣ်တၢ်ကလုၢ်ဖိဝဲန့ၣ်ဒီး အဝဲ န့ၢ်ဘၣ်က့ၤကစၢ်ခရံာ် နာ်က့ၤကစၢ်ခရံာ် အဲၣ်ဒိးကဲထီၣ်က့ၤကစၢ်ခရံာ်န့ၣ် သးမုၢ်စီဆှံမၤတၢ် ယွၤမၤတၢ်လၢအဆၢကတီၢ်ဒၣ်ဝဲတခါတခါလီၤနီၤ. ပမ့ၢ်ပှၤဟီၣ်ခိၣ်ဖိတလၢတပှဲၤ ပတသ့ၣ်ညါဘၣ် ထူကလုၢ်ယွၤကဒါတၢ်မ့ၢ်တၢ်တီန့ၣ် အိၣ်ပာ်စၢၤလံ အနံၤနံၤအလါလါ ဘၣ်သ့ၣ်သ့ၣ်န့ၣ် ပမိၢ်ပပၢ်ဒၣ်န့ၣ် မိၢ်လူပၢ်လၢ် တနီၤနီၤန့ၣ် ဘၣ်သ့ၣ်သ့ၣ် ပှၤဘၣ်သီခါ ဘၣ်ဆၣ်ဝဲပနီၢ်ကစၢ်ဒၣ်ဝဲ ပှၤတနီၤနီၤ လၢယွၤအဘျုးအဖှိၣ်အဃိန့ၣ် ပဟဲဒိၣ်လီၤလၢ ပှၤခရံာ်ဖိဟံၣ်ဖိဃီဖိ မ့ၢ်ဒၣ်တၢ်ဆိၣ်ဂ့ၤလီၤနီၤ. အဃိန့ၣ်ဒီး ပကမၤလီၤတံၢ်က့ၤ ပကဃုသ့ၣ်ညါနၢ်ပၢၢ်အါထီၣ်ထူကလုၢ်ယွၤကဒါတၢ်မ့ၢ်တၢ်တီ ဒီးတနံၤညါအံၤန့ၣ် ကစၢ်ခရံာ်မၤနၢၤတၢ်သံတကးဘၣ် မၤနၢၤတၢ်သံဝံၤဒီးထံၣ်လိာ်သးလၢအပျဲၢ်အဘီၣ်တကးဘၣ်, အဝဲတဲအပျဲၢ်အဘီၣ်လၢတၢ်လၢကဘၣ်မၤ, အ အဝဲဟ့ၣ်တ့ၢ် တၢ်ဖံးတၢ်မၤလၢ အပျဲၢ်အဘီၣ်ဒီး လၢလံာ်မးသဲ အဆၢဖိ 19 န့ၣ် ဟ့ၣ်အပျဲၢ်အဘီၣ်လၢ တၢ်ဖံးတၢ်မၤမနုၤလဲၣ်န့ၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤတကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၤန့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. အန့ၣ်ပမူပဒါနီၤ, အဃိန့ၣ် ပမူပဒါန့ၣ် ပကဘၣ်ဖးလံာ်စီဆှံ, ပမူပဒါလၢပကဘၣ်လဲၤစိာ်တၢ်သးခုကစီၣ်လၢဟီၣ်ခိၣ်အကတၢၢ်ညီဧါ, တညီဘၣ်. တၢ်လၢအညီကတၢၢ် ပအိၣ်လၢဟံၣ်န့ၣ် ပမၤတၢ်သးခုကစီၣ်တညီဧါ. ပကဘၣ်တဲပဖိပလံၤသ့ၣ်နီၤ, ပဟံၣ်ဖိဃီဖိ, ပဒီမါဝၤခံဂၤ, အဆ့ၣ်နီၤ ကကတိၤတၢ်လၢ ယွၤအတၢ်အဲၣ်အဂ့ၢ်, ဟံၣ်ဖိဃီဖိအတၢ်အဲၣ်တၢ်ကွံအဂ့ၢ်, ယွၤကမၤစၢၤပှၤအဂ့ၢ်, ယွၤအိၣ်ဒီးစိကမီၤအဂ့ၢ်, အဝဲန့ၣ်ပစိာ်တၢ်သးခုကစီၣ်လၢတမ့ၢ်, ပဘၣ်စးလီၤတၢ်လၢပဟံၣ်လီၤနီၤ. အဃိန့ၣ်ဒီး ပကလဲၤတုၤလၢဟီၣ်ခိၣ်အကတၢၢ်တမ့ၢ်လၢညီဘၣ်. အသးပပှၤကညီတနီၤနီၤတတုၤလၢဟီၣ်ခိၣ်အကတၢၢ်, တုၤ, ပပှၤကညီတနီၤနီၤတုၤလၢဟီၣ်ခိၣ်အကတၢၢ်န့ၣ် ယကတဲပျးသုနီၤ, သရၣ်ဒိၣ်ဒီးယၤ, လၢပတၢ်အိၣ်ဖှိၣ်ဖိ, လၢအပူၤကွံာ်ခံနံၣ်အီၤန့ၣ် တၢ်အိၣ်ဖှိၣ်ဖိ နဲၣ်ရွဲၣ် ပၢ်စူၢ်ကံၢ်သး, လၢအပူၤကွံာ် လါခံလါန့ၣ် အမိၢ်စူၢ်ကံၢ်သး, ယဲယလဲၤတုၤဘၣ်လၢနီၣ်ဝ့, အတနီၤနီၤ ဒီပုၢ်ဝဲၢ်တံၤသကိးတနီၤနီၤ ပလဲၤတုၤလၢနီၣ်ဝ့ကအိၣ်လီၤနီၤ. လဲၤတုၤလၢနီၣ်ဝ့န့ၣ် လၢပပှၤကညီအိၣ်ဝ့ၢ်တဖျၢၣ်အဃိန့ၣ်ဘၣ်, နမ့ၢ်ဒိးကါ အနၣ်ရံၣ် 10 ဘျဲၣ်အကျဲန့ၣ် အိၣ်ဒၣ်သဝီဖိဆံးဆံးဖိလီၤ. နမ့ၢ်လဲၤသဝီဖိဆံးဆံးဝဲန့ၣ် မံဝံၤန့ၣ်ဒီး လၢခံန့ၣ် ပှၤကညီတအိၣ်လၢၤ, တၢ်ခုၣ်ဘၣ်ဒီး တၢ်ခုၣ်ဖးဒိၣ်ဒီး အိၣ်ဒၣ် နၣ်ရံၣ် 10 နဒိးကါမံဝံၤန့ၣ် ပှၤကညီတအိၣ်, ပှၤကညီအိၣ်တသ့လၢၤဘၣ်သ့နီၤ, တမ့ၢ်တဲန့ၣ် အိၣ်တသ့ ပှၤကညီသးမၤတအိၣ်လၢၤဘၣ်. ပနၢ်ပၢၢ်သ့ဒ်လဲၣ်, ပပှၤကညီလဲၤတုၤလၢဟီၣ်ခိၣ်အကတၢၢ်လီၤတမ့ၢ်, ယွၤဆှၢလီၤပှၤတုၤလၢဟီၣ်ခိၣ်အကတၢၢ်, နပဒိးကါနၣ်ရံၣ် 10 ဝံၤန့ၣ် နကွၢ်ဃုပှၤကညီတထံၣ်လၢၤဘၣ်. တၢ်ဖံးတၢ်မၤလၢယွၤအဲၣ်ဒိးသုပှၤန့ၣ်, ယွၤကသုပှၤဒီး ယွၤကဆှၢပှၤဖဲလဲၣ်န့ၣ် ပတသ့ၣ်ညါဘၣ်သးမး, တနံၤညါအံၤပအိၣ်တၢ်လီၢ်န့ၣ် မ့ၢ်ဒၣ်ဟီၣ်ခိၣ်အကတၢၢ်လၢပဂီၢ်လီၤ. လၢပဟံၣ်ဖိဃီဖိအဂီၢ်န့ၣ် ပကဘၣ်စိာ်တၢ်သးခုကစီၣ်, ပကဘၣ်တဲ ပဖိပလံၤလၢတၢ်မ့ၢ်တၢ်တီ, ပကဘၣ်သိၣ်လိသီလိအီၤလၢ လံာ်စီဆှံတဲပှၤ, ကစၢ်ခရံာ်သိၣ်လိသီလိပှၤဒ်လဲၣ်န့ၣ် တၢ်လၢပနၢ်ဟူန့ၣ် ပကတဲက့ၤ, ပကတဲဒၣ်ယိယိဖိလီၤဘၣ်နီၤ, ပကတဲဒၣ်ပဖိပလံၤလၢ ယွၤအဲၣ်ပှၤ, ယွၤလဲၤတၢ်လၢပမဲာ်ညါ, ယွၤအနီၢ်ကစၢ်ဒၣ်ဝဲနီၤ, ပၢဆှၢပှၤန့ၣ် ပကတဲအီၤ, အဝဲသ့ၣ်မ့ၢ်ပလၢၢ်ဘၣ်မိၢ်ပၢ်တၢ်အဲၣ်ဒီး အဝဲသ့ၣ်န့ၣ်ကပလၢၢ်ဘၣ်ယွၤတၢ်အဲၣ်လီၤ. ပသ့ၣ်ညါယွၤအဂီၢ်န့ၣ် မိၢ်ပၢ်ဒဲးသးမး ပကဘၣ်သိၣ်လိသီလိ ပကဘၣ်ပာ်ဖျါတၢ်အဲၣ်န့ၣ်လီၤ. ပဖိပလံၤဒဲးမ့ၢ်ပလၢၢ်ဘၣ်မိၢ်ပၢ်အတၢ်အဲၣ်ဒီး ယမိၢ်ယပၢ်အဲၣ်ယၤအသိးန့ၣ် ယွၤသးမးအဲၣ်ယၤ, အဝဲသ့ၣ်မ့ၢ်ကသ့ၣ်ညါထီၣ်လီၤ. အဃိန့ၣ်ဒီး ပဒိၣ်လီၤထီလီၤလၢနီၢ်ခိနီၢ်သးအဂီၢ်န့ၣ် ပမူပဒါအိၣ်, ဒီးလံာ်စီဆှံတဲတံၢ်ဃာ် ပှၤအံၣ်စရ့လးဖိဒီး ယွၤအနီၢ်ကစၢ်ဒၣ်ဝဲ မၢအသိၣ်လိသီလိဖိဒီးလံၤဒီး လဲၤတၢ်အဆၢကတီၢ်, ဆ့ၣ်နီၤအဆၢကတီၢ်, ဟးအဆၢကတီၢ်, မံအဆၢကတီၢ်ခဲလၢာ်လီၤ. ကဘၣ်သိၣ်လိသီလိဖိလံၤဒီးဘၣ်ဃးလၢယွၤအဲၣ်ပှၤအဂ့ၢ်လီၤ. ပမံအဆၢကတီၢ်န့ၣ် လံာ်စီဆှံတဲတံၢ်ဃာ် မံအဆၢကတီၢ် ပကလဲၤသိၣ်လိပဖိဒ်လဲၣ်. ပကသံကွၢ်က့ၤနီၤ, ပမံန့ၣ် ပကလဲၤသိၣ်လိဒ်လဲၣ်. ဘၣ်ဒီးမး သရၣ်တဂၤ အဝဲဆဲးပၠးန့ၣ် မံအဆၢကတီၢ်ပသိၣ်လိန့ၣ် အခီပညီန့ၣ် ပလံၤဖိဒဲးသ့ၣ်နီၤ, ပလံၤဖိဒဲး အဝဲသ့ၣ် ပအဲၣ်ဒိးမံလံ, ပလံၤဖိဒဲးတအဲၣ်ဒိးမံလံဘၣ်, ဟး လိာ်ကွဲအဖၢလီၤ. လိာ်ကွဲအဖၢအဆၢကတီၢ်န့ၣ်ဒီး တချုးလၢအဝဲသ့ၣ် ကမံန့ၣ် အဝဲသ့ၣ်အဲၣ်ဒိးနၢ်ဟူဘၣ် ပူဖိဒီး တၢ်ဂ့ၢ်ဖိဒီးအဆၢကတီၢ်န့ၣ် ပကတဲကစၢ်ခရံာ်အဂ့ၢ် လၢ ပူဖိဒီးလၢအိၣ်လၢလံာ်စီဆှံပူၤဒီးန့ၣ် ပကတဲသ့ၣ်နီၤ. ယဲယနီၢ်ကစၢ်ဒၣ်ဝဲဘၣ်, ယမိၢ်န့ၣ် ကၠိသရၣ်မုၣ်နီၤ, ယမိၢ်န့ၣ်ကၠိသရၣ်မုၣ်အဃိန့ၣ်ဒီး အဝဲ တချုးလၢပမံန့ၣ် အဝဲတဲ ဒ်သိးပူဖိဒီးတၢ်ဂ့ၢ်ဖိဒီးတခါတခါလၢ ပကကနၣ်အဂီၢ်ဒီး အဝဲတဲ, ဒီးယမိၢ်အနီၢ်ကစၢ်ဒၣ်ဝဲမ့ၢ်ဒၣ်လၢ တၢ်အိၣ်ဖှိၣ်သရၣ်အဖိမုၣ်ဒီး အဝဲသ့ၣ်မုၣ်န့ၣ် ဘၣ်သိၣ်လိဒၣ်လၢ Sunday school ဒၣ်ဝဲဒီး ညီနုၢ်ဘၣ်နီၤ. အဝဲသိၣ်လိပှၤအဃိန့ၣ်ဒီး တၢ်ဂ့ၢ်တနီၤနီၤန့ၣ် ပတဖးဘၣ်နီၤမး, ပနၢ်ဟူဘၣ်လၢပမိၢ်ဒီးတဲအဃိန့ၣ်ဒီး ညီနုၢ်သ့ၣ်နီၤ, ပနၢ်ဟူအဃိန့ၣ်ဒီး ပသ့ၣ်ညါဘၣ်ယွၤအတၢ်အဲၣ်န့ၣ် လၢပတၢ်အိၣ်မူပူၤန့ၣ် တုၤလၢဆၢကတီၢ်န့ၣ်ဒီး ယမိၢ်အနီၢ်ကစၢ်ဒၣ်ဝဲ အဝဲ အတုၤလၢယဟဲထီၣ်လီၤလၢအမဲရကၤန့ၣ် အဝဲဟ့ၣ်ယၤလံာ်စီဆှံတဘ့ၣ်လၢ ယပၢ်ဒီးယမိၢ်ဖျီတၢ်အဆၢကတီၢ်န့ၣ် အဝဲသ့ၣ်ပှ့ၤလံာ်စီဆှံတဘ့ၣ်အီၤ, လံာ်စီဆှံဝဲန့ၣ်န့ၣ် ယဲအီၤဒ်ဖိဝဲၢ်ကိာ်အဃိန့ၣ်ဒီး အဝဲဟ့ၣ်လီၤယၤ ဒ်သိးယကဖးအဂီၢ်, တၢ်န့ၣ်မိၢ်ပၢ်ပာ်ဖျါအတၢ်အဲၣ်နီၤ, မိၢ်ပၢ်လၢပာ်ဒိၣ်ယွၤ, မိၢ်ပၢ်လၢအဲၣ်ယွၤ, ဟဲလီၤဆၢကတီၢ်လၢတၢ်လၢ ပှၤမၤယွၤအတၢ်ဖံးတၢ်မၤအဃိန့ၣ်ဒီး အဝဲသ့ၣ်မ့ၢ်ပှၤလၢ အဲၣ်ယွၤအသိးန့ၣ် အဲၣ်ဒိးလၢဖိရလံၤလၢအဲၣ်ဘၣ်ယွၤ, အဃိန့ၣ်ဒီးအဝဲသ့ၣ်မ့ၢ် သိၣ်လိတီလိတဲတၢ်အဃိန့ၣ်ဒီး ပနီၢ်ကစၢ်ဒၣ်ဝဲ တုၤလၢအဆၢကတီၢ်န့ၣ် ပမူပဒါအိၣ်လၢပဘၣ်တဲက့ၤပဖိပလံၤလၢ တမ့ၢ် မိၢ်ပၢ်လၢတဲတ့ၢ် ဖံဖုလၢတဲတ့ၢ်အသိးန့ၣ် လၢပနီၢ်ကစၢ်ဒၣ်ဝဲပကတဲဒီး တနံၤညါအံၤန့ၣ်မ့ၢ်ဒၣ်လၢ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ, ယွၤအိၣ်ဒီးအစိကမီၤ, ယွၤကမၤစၢၤပှၤ, ယွၤလဲၤတၢ်လၢပမဲာ်ညါ, အဝဲန့ၣ်န့ၣ် ဘၣ်ပျံၤတၢ်ဖုးတၢ်တဂ့ၤန့ၣ် ပကဘၣ်တဲပဖိပလံၤလီၤနီၤ. အဃိန့ၣ်ဒီးတနံၤညါအံၤ ဂဲၤဆၢထၢၣ်သမူထီၣ်က့ၤ မုၢ်နံၤဝဲန့ၣ်န့ၣ် ပကအိၣ်ဒီးတၢ်သူၣ်ခုသးခု ဒ်သိးဖဲမုၢ်ဂီၤပနၢ်ဟူဘၣ်နီၤ, Easter Sunday အဆၢကတီၢ်န့ၣ်မ့ၢ်ဒၣ်လၢ မနံၤဒိၣ်အဃိန့ၣ်ဒီး လၢအပူၤကွံာ်န့ၣ် ပှၤဘါ မုၢ်ဃုနံၤသ့ၣ်နီၤ, မုၢ်ဃုနံၤန့ၣ်မ့ၢ်ဒၣ်လၢ Sabbath day လၢ ပှၤဘါယွၤလၢမုၢ်ဃုနံၤ, ဘၣ်ဆၣ်မးတုၤလၢအဆၢကတီၢ်န့ၣ် ပှၤဆီတလဲက့ၤလံ, ပှၤဘါယွၤလၢတၢ်သူၣ်ခုသးခု, တၢ်သူၣ်ဖှံသးညီ, ဒီးစံးထီၣ်ပတြၢၤယွၤ, ပထံၣ်ဘၣ်နီၤ, တချုးလၢပဘါယွၤန့ၣ် ပအိၣ်ဒီးတၢ်စံးထီၣ်ပတြၢၤ, ပသးဝံၣ်သကိးတၢ်သးဝံၣ်ဒီး, တၢ်န့ၣ်မ့ၢ်ဒၣ်လၢတၢ်ဘၣ်ယွၤအသးလီၤ. ဒီးပကမ့ၢ်ပှၤလၢမၤလၤကပီၤယွၤ လၢပတၢ်အိၣ်မူပူၤ, ဒီးပကကွၢ်ထီၣ်ကစၢ်ခရံာ်လီၤနီၤ, ပတကွၢ်အဂၤဘၣ်. ပှၤကညီကတဲနမ့ၢ်ကွၢ်သ့ဧါ တသ့ဘၣ်နီၤ, ပဘၣ်ကွၢ်ထီၣ်ဒၣ်ယွၤ, ကစၢ်တဂၤလၢမၤနၢၤတၢ်သံန့ၣ် ပကကွၢ်ထီၣ်အီၤ, တၢ်မ့ၢ်လိၣ်ဘၣ်န့ၣ် ပကဃ့တၢ်လၢအီၤ, ဒီးအဝဲကစံးဆၢတၢ်လၢအဆၢကတီၢ်ဒၣ်ဝဲ, ဒီးပကအိၣ်ဒီးတၢ်မုၢ်လၢ်လၢပတၢ်အိၣ်မူပူၤ, ဒီးပမ့ၢ်ပှၤလၢလီၤဂာ်ဒ်သိး ကစၢ်ခရံာ်မၤနၢၤတၢ်သံအသိးန့ၣ်, ပမ့ၢ်ပှၤလၢမၤနၢၤတၢ်, ကစၢ်ခရံာ်တဲနီၤ, ယမၤနၢၤလံဟီၣ်ခိၣ်လံ ပမ့ၢ်လီၤဂာ်လၢကစၢ်ခရံာ်ဝဲသးပဂီၢ်မၤနၢၤဟီၣ်ခိၣ်သ့နီၤ, ပဂုာ်ကျဲးစၢးအဂ့ၤကတၢၢ်, ဒီးပကအိၣ်ဒီးတၢ်သူၣ်ခုသးခုလၢပတၢ်အိၣ်မူပူၤ, ဒီးပကမ့ၢ်ပှၤလၢဃုတၢ်ဆိၣ်ဂ့ၤအကျဲ န့ၣ်မ့ၢ်ဒၣ် တၢ်ဆၢဂ့ၤဆၢဝါ ဒီးတၢ်ထုကဖၣ်လၢ ကဝါဒၣ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်နီၤ. ယလီၤက့ၤလၢပှၤပလီၢ်ဆ့ၣ်နီၤအစုပူၤ, တၢ်ဘျုး.